မ့ၢ်လၢကစၢ်ယွၤအဘျုးအဖှိၣ်အဃိ ထံၣ်လိာ်ကဒီးပသးလၢအသီတဘျီကဒီး အဃိသတးန့ၣ် သးခုဒီးစံးဘျုးစံးဖှိၣ်ကစၢ်ယွၤဘျုးဖှိၣ်ဒိၣ်မး လၢတၢ်အဲၣ်ဒိၣ်ဒီးတၢ်သးကညီၤပှၤ, နၤယၤပအိၣ်မူဘၣ်ဒံး, ဒီးပမၤလိဘၣ်ဒံးအကလုၢ်ကထါ, ဒီးပဟ့ၣ်ဂံၢ်ဟ့ၣ်ဘါဘၣ်ဒံးပဒီပုၢ်ဒီဝဲၢ် သရၣ်သမါမုၢ်ဖါတံၢ်သ့ၣ်တဖၣ်ဒံးအဃိ ပသးခုဒိၣ်မး, မ့ၢ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လီၤနဂီၢ်ယဂီၢ်လီၤ. တဂီၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု လၢကစၢ်အကလုၢ်ကထါ, ယတၢ်ဟ့ၣ်ဂံၢ်ဟ့ၣ်ဘါခိၣ်တီန့ၣ် မ်ပကမၤလီၤတံၢ်က့ၤ တၢ်အုၣ်က့ၤခီၣ်က့ၤ, မ်ပကမၤလီၤတံၢ်က့ၤ တၢ်အုၣ်က့ၤခီၣ်က့ၤ. အဃိသတးန့ၣ် ခရံာ်ဖိတနီၤနီၤ တူၢ်လိာ်ကစၢ်ယ့ၣ်ၡူးခရံာ်ဒီးနၤလၢအသးဒီဖျၢၣ်လံ, ဒီးတဘျီတခီၣ်န့ၣ် အသးကဒံကဒါ, တဘျီတခီၣ်န့ၣ် အဝဲသ့ၣ်ဆိကမိၣ်လိာ်သး, မ့ၢ်ယၤအံၤန့ၣ် ယသးသမူမ့ၢ်ဟးထီၣ်လၢဟီၣ်ခိၣ်အံၤန့ၣ် တၢ်အုၣ်က့ၤခီၣ်က့ၤလၢယဂီၢ်န့ၣ်မ့ၢ်လီၤတံၢ်ယၤ. အဃိသတးန့ၣ် လၢတၢ်ဆိကမိၣ်ကဒံကဒါအဖီခိၣ်န့ၣ် ယနီၢ်ကစၢ်ဒၣ်ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု, ယတၢ်တဲခိၣ်တီလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုန့ၣ် မ်ပကမၤလီၤတံၢ်က့ၤ တၢ်အုၣ်က့ၤခီၣ်က့ၤ, မ်ပကမၤလီၤတံၢ်က့ၤ တၢ်အုၣ်က့ၤခီၣ်က့ၤ. ယနီၢ်ကစၢ်ဒၣ်ဝဲယပလၢၢ်ဘၣ်ဒီး ယတူၢ်ဘၣ်လၢယသးဒီဖျၢၣ်အဃိသတးန့ၣ်, ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယဲဒ်ဒီပုၢ်ဒီဝဲၢ်သ့ၣ်တဖၣ်, ပှၤလၢကွၢ်တၢ်လၢကလုၢ်ကထါသ့ၣ်တဖၣ်ကိးဒံကိးဂၤဒဲး. အဃိသတးတချုးလၢပလဲၤလံာ်စီဆှံအဆၢဖးန့ၣ် ပကဃ့ဘါထုကဖၣ်. တၢ်အဲၣ်ပၢ်သဘိစီဆှံလၢမူခိၣ်ဧၢ, ပသးခုဒီးစံးဘျုးစံးဖှိၣ်နဘျုးဖှိၣ်မးလီၤ. မ့ၢ်လၢနအိၣ်ဒီးပှၤ ကိးမုၢ်နံၤကိးမုၢ်နၤ ကိးနၣ်ရံၣ်ဒီးကိးဆၢကတီၢ်ဒဲး, နပာ်မူဒံးပှၤ လၢပာ်မူသ့ၣ်တဖၣ်အကျါအဃိ ပအိၣ်မူဘၣ်ဒံး, ဒီးပမၤလိဘၣ်ဒံးနကလုၢ်ကထါအဃိ ပသးခုဒီးစံးဘျုးစံးဖှိၣ်နဘျုးဖှိၣ်မးလီၤ. ဆၢကတီၢ်နၣ်ရံၣ် တၢ်စံးတၢ်ကတိၤလၢယတဲသ့ၣ်တဖၣ်န့ၣ် မ်နကဖှူဂံၢ်ထးခိၣ်တၢ်စံးတၢ်ကတိၤ, မ်နကစူၢ်ဘၣ်နကလုၢ်ကထါလၢယတဲသ့ၣ်တဖၣ်ကိးဖျၢၣ်ဒဲး, ကကဲန့ၣ်စ့ၢ်ကီးဒီပုၢ်ဒီဝဲၢ်ပှၤလၢဒိကနၣ်တၢ်ဖိသ့ၣ်တဖၣ် နီၢ်သးတၢ်ဂံၢ်တၢ်ဘါ, ဒီးသးစီဆှံကစၢ်ကဒုးနၢ်ပၢၢ်အဝဲသ့ၣ်, ဒီးကဆိကမိၣ်ဆိကလၢတၢ်မူပူၤ, မ်ယွၤစူၢ်ဘၣ်အဝဲသ့ၣ်ကိးဒံကိးဂၤဒဲးတက့ၢ်. ဒီးမ်နကစူၢ်ဘၣ်နကလုၢ်ကထါ စးလၢခီၣ်ထံးတုၤလၢကတၢၢ်, ကျဲၤသးလၢဂ့ၤဘၣ်ကသ့အဂီၢ် ဆိၣ်ဒီးမၤစၢၤဘၣ်ယၤန့ၣ်တက့ၢ်. ပအးလီၤပနီၢ်ခိနီၢ်သးသမူလၢနစိၤခဲလၢာ်ခဲဆ့လီၤ. ဃ့နၤလၢကစၢ်ယ့ၣ်ၡူးခရံာ်မံၤ ပၢ်လၢမူခိၣ်ဧၢ, အၤမ့ၣ်, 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 အၤမ့ၣ်. အဃိသတးန့ၣ် ပကမၤလိသကိးကစၢ်ယွၤကလုၢ်ကထါ ပကထံၣ်န့ၢ်အီၤဖဲ ယိၤဟၣ်ခိၣ် 3 ဆၢဖိ 27 န့ၣ်, ဒီးစီၤယိၤဟၣ်ကတိၤဆၢတၢ်ဒီးစံးဝဲဒၣ်, တၢ်မ့ၢ်တဟ့ၣ်လီၤအတၢ်လၢမူခိၣ်ဘၣ်ဒီး, ပှၤကညီန့ၢ်ဘၣ်တၢ်တသ့နီတမံၤဘၣ်. တၢ်မ့ၢ်တဟ့ၣ်လီၤကစၢ်ယ့ၣ်ၡူးခရံာ် တၢ်စိတၢ်ကမီၤလၢမူခိၣ်ဘၣ်န့ၣ်, ကစၢ်ယ့ၣ်ၡူးခရံာ်ဟဲလီၤဆူဟီၣ်ခိၣ်ချၢန့ၣ်, ပှၤဟီၣ်ခိၣ်ဖိနၤယၤ ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတသ့နီတဂၤဘၣ်. ခီဖျိလၢကစၢ်ယ့ၣ်ၡူးခရံာ် အဘျုးအဖှိၣ်အဃိလီၤ. ဟဲလီၤဒီး တူၢ်သံအသးလၢနဂီၢ်ဒီးလၢယဂီၢ် ဒ်သိးဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်, ကစၢ်ယ့ၣ်ၡူးခရံာ်ဟဲလီၤဝဲဒၣ် ဆူဟီၣ်ခိၣ် အဃိသတးန့ၣ်, စီၤယိၤဟၣ်ကွဲးဝဲဒၣ်န့ၣ်, တၢ်မ့ၢ်တဟ့ၣ်လီၤအတၢ်လၢမူခိၣ်ဘၣ်ဒီး ပှၤကညီန့ၢ်ဘၣ်တၢ်တသ့နီတမံၤဘၣ်. တၢ်မ့ၢ် ကစၢ်ယွၤမ့ၢ်တဟ့ၣ်လီၤဖိခွါယ့ၣ်ၡူးခရံာ်ဆူ ဟီၣ်ခိၣ်ဘၣ်န့ၣ်, ပှၤဟီၣ်ခိၣ်ဖိဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တသ့နီတဂၤဘၣ်. ခီဖျိလၢကစၢ်ယွၤအဲၣ်ဘၣ်ဝဲဒၣ်နၤမ့ၢ်ဂ့ၤ, ယၤမ့ၢ်ဂ့ၤဒိၣ်အဃိသတးန့ၣ်, ဆှၢလီၤဝဲဒၣ် ဖိခွါယ့ၣ်ၡူးခရံာ်ဆူဟီၣ်ခိၣ်, လၢကဟဲလီၤဒီးတူၢ်သံအသး လၢနဂီၢ်ဒီးလၢယဂီၢ်, လၢကဟဲလီၤဒီးပှ့ၤက့ၤဝဲဒၣ်နၤယၤ ဒ်သိးဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်လီၤ. ပကထံၣ်န့ၢ်ကဒီးလံာ်စီဆှံလၢ ယိၤဟၣ်ခိၣ် 3 ဆၢဖိ, ယိၤဟၣ်ခိၣ် 3 ဆၢဖိ 30, ယိၤဟၣ်ခိၣ် 3 ဆၢဖိ 35 န့ၣ်, ပၢ်အဲၣ်ဖိခွါဒီးဟ့ၣ်လီၤလံတၢ်ခဲလၢာ်လၢအစုပူၤလံ. ယိၤဟၣ်ခိၣ် 3 ဆၢဖိ 35, ပၢ်အဲၣ်ဖိခွါဒီးဟ့ၣ်လီၤလံတၢ်ခဲလၢာ်လၢအစုပူၤလံ. ခီဖျိလၢကစၢ်ယွၤအဲၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒိၣ်အဃိသတးန့ၣ်, တၢ်ခဲလၢာ်ခဲဆ့န့ၣ် ဟ့ၣ်လီၤဝဲဒၣ်လၢကစၢ်ယ့ၣ်ၡူးခရံာ်စုပူၤလီၤ. အဃိသတးန့ၣ် ဒီပုၢ်ဝဲၢ် နအၢၣ်လီၤကစၢ်ယ့ၣ်ၡူးခရံာ် ဒီးနနာ်လၢနသးဒီဖျၢၣ်န့ၣ် နအိၣ်ဒီးတၢ်မူလီၤထူလီၤယိာ်လံ. တၢ်ခဲလၢာ်န့ၣ် ကစၢ်ယွၤဟ့ၣ်လီၤလၢကစၢ်ယ့ၣ်ၡူးခရံာ်စုပူၤခဲလၢာ်လီၤ. နအၢၣ်လီၤနတူၢ်လိာ်န့ၣ် နဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသပှၢ်တၢၢ်လီၤ. တၢ်မူန့ၣ်အိၣ်လၢကစၢ်ယ့ၣ်ၡူးခရံာ် အအိၣ်န့ၣ်လီၤ. အဃိသတးန့ၣ် ပကထံၣ်န့ၢ်ဖဲယိၤဟၣ်ခိၣ် ယိၤဟၣ်ခိၣ် 3 ဆၢဖိ 15 န့ၣ်, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် အဝဲန့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. ပှၤဟီၣ်ခိၣ်ဖိခဲလၢာ်ခဲဆ့ လၢ နမ့ၢ်အၢၣ်လီၤကစၢ်ယ့ၣ်ၡူးခရံာ်ဒီးနာ်လၢနသးဒီဖျၢၣ်န့ၣ် နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသပှၢ်တၢၢ်လီၤ. ရိမ့ၤခိၣ် 10 ဆၢဖိ 9 န့ၣ် အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသး လၢယွၤဒုးကဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဝဲန့ၣ်ဒီပုၢ်ဝဲၢ်ဧၢ, အၢၣ်လီၤဒီးနာ်လၢနသးဒီဖျၢၣ်န့ၣ်, တၢ်အုၣ်က့ၤခီၣ်က့ၤလၢနဝဲန့ၣ်အိၣ်အစၢၤပစၢၤလံ, သးကဒံကဒါလီၤတအိၣ်ဘၣ်. ကစၢ်ယ့ၣ်ၡူးခရံာ်န့ၣ် အတဲနၤန့ၣ် တထံၣ်ဒီးတထံၣ်လီၤ. တတဲနၤခံထံၣ်သၢထံၣ်ဘၣ်. အၢၣ်လီၤဒီးနာ်လၢနသးဒီဖျၢၣ်န့ၣ် နဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလံ. သးကဒံကဒါလီၤတအိၣ်လၢၤဘၣ်. ဒီပုၢ်ဝဲၢ်အါဂၤသးကဒံကဒါ, ယနီၢ်ကစၢ်ဒၣ်ယအၢၣ်လီၤ ကစၢ်ယ့ၣ်ၡူးခရံာ်ထးခိၣ်လံ, ဒီးယနာ်လၢသးဒီဖျၢၣ်လံ, ယသးသမူမ့ၢ်ဟးထီၣ်န့ၣ် မ့ၢ်ယကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဧါ. အါဒံအါဂၤ တၢ်ဆိကမိၣ် ဒီးတၢ်ပာ်သူၣ်ပာ်သးသးကဒံကဒါသ့ၣ်တဖၣ်န့ၣ် ဟဲခီဖျိသးလၢဒုၣ်ဒါမုၣ်ကီၤလံၢ် သးအၢသးကလၤ, တၢ်ခံးစိကမီၤလၢဟဲမၤတံာ်တာ် သုတၢ်ဆိကမိၣ်သ့ၣ်တဖၣ်န့ၣ်, ဒီပုၢ်ဝဲၢ် ယဟ့ၣ်ဂံၢ်ဟ့ၣ်ဘါသု, ခီဖျိသုအၢၣ်လီၤကစၢ်ယ့ၣ်ၡူးခရံာ် ဒီးနာ်လၢသုသးဒီဖျၢၣ်န့ၣ်, သုဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသပှၢ်တၢၢ်လံ. သးကဒံကဒါလီၤတအိၣ်လၢၤဘၣ်. ခီဖျိလၢကစၢ်ယွၤကလုၢ်ကထါတဲဝဲအသိးန့ၣ်, နအၢၣ်လီၤနနာ်အဃိသတးန့ၣ် နဒိးန့ၢ်ဘၣ်လံ, သးကဒံကဒါလီၤတအိၣ်ဘၣ်. မုၣ်ကီၤလံၢ်ကဟဲမၤတံာ်တာ်ဝဲဒၣ်နခိၣ်နူာ်တၢ်ဆိကမိၣ်, နတၢ်ပာ်သူၣ်ပာ်သးကျဲဝဲဒၣ်အါဘိ. အဃိသတးန့ၣ် တဘျီတခီၣ် နဂံၢ်မ့ၢ်စၢ်န့ၣ် နသးကဒံကဒါသ့. မ်ပပှၤဆူၣ်ထီၣ်ပဂံၢ်ပဘါ, ပကရ့ထီၣ်ကစၢ်ယွၤစိာ်ထီၣ်တဘၣ်ထုကဖၣ်ထီဘိထီဘိန့ၣ်, ဒုၣ်ဒါမုၣ်ကီၤလံၢ်လ့ပစီပှၤန့ၣ်ညီညီဘၣ်. နမ့ၢ်တရ့ထီၣ်ကစၢ်ယွၤဘၣ် ထီဘိထီဘိဒီး ဒုၣ်ဒါမုၣ်ကီၤလံၢ်မၤပှၤညီညီလီၤ. အဃိသတးန့ၣ် ပကထံၣ်ကဒီးလံာ်စီဆှံ လၢအသီတဆီကဒီး, ယိၤဟၣ်ခိၣ် 3 ဆၢဖိ 18 န့ၣ်, ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤဖိခွါတဂၤဃီအမံၤဘၣ်လီၤ. ဖးကဒီးလၢသီတဘျီဒီး, ယိၤဟၣ်ခိၣ် 3 ဆၢဖိ 18 န့ၣ်, ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤဖိခွါတဂၤဃီအမံၤဘၣ်လီၤ. ပှၤလၢအစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. လ့ၤတက့ၤတဘၣ်တၢ်စံၣ်ညီၣ်ဘၣ်. ဘၣ်မနုၤအဃိ တဘၣ်တၢ်စံၣ်ညီၣ်ဘၣ်လဲၣ်. လံာ်စီဆှံတဲဝဲဒၣ်, ကစၢ်ယွၤကလုၢ်ကထါတဲဝဲဒၣ်န့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢတစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်ဘၣ်တဖၣ်န့ၣ် ကဘၣ်ဝဲဒၣ်တၢ်စံၣ်ညီၣ်လီၤ. နမ့ၢ်တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နကဘၣ်တၢ်စံၣ်ညီၣ်လီၤ. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နတဘၣ်တၢ်စံၣ်ညီၣ်ဘၣ်. နမ့ၢ်တစူၢ်က့ၤနာ်က့ၤ ဖိခွါကစၢ်ယ့ၣ်ၡူးခရံာ်ဘၣ်န့ၣ် နဘၣ်တၢ်စံၣ်ညီၣ်လီၤ. ဘၣ်မနုၤအဃိလဲၣ်. နမ့ၢ်တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်န့ၣ် တၢ်အုၣ်က့ၤခီၣ်က့ၤလၢနဂီၢ်တအိၣ်စ့ၢ်ကီးဘၣ်. တၢ်မူထူယိာ်လၢနဂီၢ်တအိၣ်စ့ၢ်ကီးဘၣ်. အဃိသတးန့ၣ် တုၤမ့ၢ်လၢကစၢ်ယ့ၣ်ၡူးခရံာ်မ့ၢ်က့ၤလီၤန့ၣ် နကဘၣ်ကွၢ်ဆၢၣ်မဲာ်ဒီး လရာ်နီၣ်မ့ၣ်အူ တၢ်စံၣ်ညီၣ်သပှၢ်ကတၢၢ်လီၤ. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးနကဒိးန့ၢ်ဘၣ်တၢ်မူထူယိာ် လၢကစၢ်ယွၤဟ့ၣ်လီၤလၢ ကစၢ်ယ့ၣ်ၡူးခရံာ်အစုပူၤခဲလၢာ်န့ၣ်, တၢ်ခဲလၢာ်နကဒိးန့ၢ်ဘၣ်လီၤ. တၢ်ခဲလၢာ်န့ၣ်နကဒိးန့ၢ်ဘၣ်လီၤ ဒီပုၢ်ဝဲၢ်. အဝဲန့ၣ်တမ့ၢ်ယတဲဘၣ်, မ့ၢ်ဝဲဒၣ် ယွၤအကလုၢ်ကထါ တၢ်မ့ၢ်တၢ်တီတဲဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ကဒီးလၢ အလီၢ်ခံကတၢၢ်တဆီဒီး တဆၢဒီး ယိၤဟၣ်ခိၣ် 3 ဆၢဖိ 36 န့ၣ်, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးနအၢၣ်လီၤဒီးနနာ်လၢနသးတဖျၢၣ်န့ၣ်, နဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလံ. သးကဒံကဒါသးဟးဂီၤလီၤတအိၣ်ဘၣ်. ဒီပုၢ်ဝဲၢ်တနီၤနီၤ အၢၣ်လီၤကစၢ်ယ့ၣ်ၡူးခရံာ်ဒီးနၤသးဒီဖျၢၣ်လံ, တဘျီတခီၣ်န့ၣ်အသးကဒံကဒါ, ယတၢ်အိၣ်မူလၢဟီၣ်ခိၣ် ယသးသမူမ့ၢ်ဟးထီၣ်န့ၣ်, မ့ၢ်တၢ်အုၣ်က့ၤခီၣ်က့ၤလၢယံၤကွီၢ်န့ၣ်လီၤတံၢ်ယၤ. အဝဲသ့ၣ်ဆိကမိၣ်ဝဲ, ဒုၣ်ဒါမုၣ်ကီၤလံာ်ဒဲးန့ၣ်ဝဲဒၣ်တၢ်ဆိကမိၣ်ဆိကမး, ဒီးတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ကဒံကဒါအဃိသတးန့ၣ်, အဝဲသ့ၣ်ခိၣ်နူာ်တၢ်ဆိကမိၣ်သ့ၣ်တဖၣ်န့ၣ် ကဒံကဒါ ဘၣ်ဆၣ်, ဒီပုၢ်ဝဲၢ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု, ကစၢ်ယ့ၣ်ၡူးခရံာ်ကလုၢ်ကထါဒီးမၢလိာ်ပာ်ဝဲဒၣ်နၤယၤ, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်, မ်သုတသူၣ်ကိၢ်သးဂီၤတဂ့ၤ. ခီဖျိလၢနအၢၣ်လီၤကစၢ်ယ့ၣ်ၡူးခရံာ်, ဒီးနနာ်လၢနသးဒီဖျၢၣ်န့ၣ်, အဃိန့ၣ်, တၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်န့ၣ်, အိၣ်လၢနပူၤလံ. အိၣ်ပာ်လၢမူခိၣ်စၢၤပစၢၤလံ. အိၣ်ပာ်လၢမူခိၣ်ဘီမုၢ်စၢၤပစၢၤလံ. ခီဖျိနအၢၣ်လီၤဒီးနာ်ကစၢ်ယ့ၣ်ၡူးခရံာ်လၢနထးခိၣ်ဒီးနသးဒီဖျၢၣ်န့ၣ်, နအိၣ်ဒီးတၢ်အုၣ်က့ၤခီၣ်က့ၤစၢၤပစၢၤလံ. တၢ်မူလီၤထူလီၤယိာ်စၢၤပစၢၤလံ. အဃိသတးန့ၣ် သးကဒံကဒါလီၤတအိၣ်ဘၣ်. ဒီပုၢ်ဝဲၢ်အါဂၤသူၣ်ကိၢ်သးဂီၤ, သူၣ်ကဒံသးကဒါလၢတၢ်အုၣ်က့ၤခီၣ်က့ၤ, မ့ၢ်ဒၣ်ဒုၣ်ဒါမုၣ်ကီၤလံၢ်အတၢ်ကမၤကဒံကဒါပတၢ်ပာ်သူၣ်ပာ်သး, ပခိၣ်နူာ်တၢ်ဆိကမိၣ်သ့ၣ်တဖၣ်ဒီပုၢ်ဝဲၢ်, ပကဘၣ်သ့ၣ်ညါနီၢ်သးတၢ်ဒုးလီၤ. နအၢၣ်လီၤကစၢ်ယ့ၣ်ၡူးခရံာ်, နစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ပၢ်ကစၢ်ဖိကစၢ်, သးစီဆှံကစၢ်, နအၢၣ်လီၤဒီးနတူၢ်လိာ်ဒီးနနာ်လၢနသးဒီဖျၢၣ်န့ၣ်, အဝဲန့ၣ် နဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ လီၤတံၢ်လီၤဆဲးလီၤ. သူၣ်ဟးဂီၤသးဟးဂီၤလီၤတအိၣ်နီတစဲးလၢၤဘၣ်. သးကဒံကဒါလီၤတအိၣ်နီတစဲးလၢၤဘၣ်. ဘၣ်မနုၤအဃိလဲၣ်န့ၣ်, ကစၢ်ယ့ၣ်ၡူးခရံာ်အကလုၢ်ကထါတဲဝဲဒၣ်, ယိၤဟၣ်ခိၣ် 14 ဆၢဖိ 6 န့ၣ်, ယ့ၣ်ၡူးစံးဘၣ်အီၤ, ယဲဒၣ်ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤန့ၣ် ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. အဃိသတးလၢကစၢ်ယ့ၣ်ၡူးခရံာ်, လၢကစၢ်ယ့ၣ်ၡူးခရံာ်အဃိလီၤ. ပၢ်ကစၢ်ယွၤဟ့ၣ်လီၤတၢ်ခဲလၢာ်လၢကစၢ်ယ့ၣ်ၡူးခရံာ်စုပူၤန့ၣ်, နအၢၣ်လီၤကစၢ်ယ့ၣ်ၡူးခရံာ်, နစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးနအၢၣ်လီၤဒီးနနာ်လၢနသးဒီဖျၢၣ်န့ၣ်, နအိၣ်ဒီးတၢ်မူလံ. အဃိသတးဒီပုၢ်ဝဲၢ်, နအိၣ်ဒီးတၢ်မူဒီးတၢ်အုၣ်က့ၤခီၣ်က့ၤလံ. သးကဒံကဒါသးဟးဂီၤလီၤတအိၣ်ဘၣ်. ဒီးပကထံၣ်န့ၢ်ဖဲ 1 ပ့းတရူး ခိၣ် 5 ဆၢဖိ 7 န့ၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. နသူၣ်ကိၢ်သးဂီၤမနုၤလဲၣ်, နသူၣ်ကိၢ်သးဂီၤမနုၤလဲၣ်, နသူၣ်ဘၣ်ဖှီၣ်, နသူၣ်ဘၣ်ဖှီၣ်သးဘၣ်ဖှီၣ်, နသူၣ်ကိၢ်သးဂီၤ, နသူၣ်ဟးဂီၤသးဟးဂီၤ, နသူၣ်တမုာ်သးတမုာ်ဘၣ် လၢတၢ်ဂ့ၢ်မနုၤလဲၣ်. ကစၢ်ယ့ၣ်ၡူးခရံာ်တဲဝဲဒၣ်, နမ့ၢ်သူၣ်ကိၢ်သးဂီၤ, နသူၣ်ဘၣ်ဖှီၣ်သးဘၣ်ဖှီၣ်, နသူၣ်လီၤဘှံးသးလီၤဘှါမ့ၢ်အိၣ်န့ၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်အီၤလၢကစၢ်ယွၤလိၤ. အဝဲန့ၣ်အသးအိၣ်သု ကမၤစၢၤသု, သုသးကဒံကဒါလၢတၢ်အုၣ်က့ၤခီၣ်က့ၤန့ၣ် ပာ်ထီၣ်လၢကစၢ်ယွၤလိၤန့ၣ်, ဃ့ဘါထုကဖၣ်, ကစၢ်ယွၤကလီၣ်ဖျါန့ၢ်သု, တၢ်လၢသုတူၢ်ဘၣ်သ့ၣ်တဖၣ်န့ၣ် ကမၤလီၤမၢ်န့ၢ်က့ၤသုခဲလၢာ်ခဲဆ့, ဒီးသုကအိၣ်ဒီးတၢ်နာ်လၢအဂၢၢ်အကျၢၤ, သုကအိၣ်ဒီးတၢ်အုၣ်က့ၤခီၣ်က့ၤလီၤတံၢ်လီၤဒီပုၢ်ဝဲၢ်, သးကဒံကဒါလီၤတအိၣ်ဘၣ်. သူၣ်ကိၢ်သးဂီၤ, သူၣ်ဟးဂီၤသးဟးဂီၤ အလီၢ်တအိၣ်ဘၣ်. ခီဖျိနအၢၣ်လီၤကစၢ်ယ့ၣ်ၡူးခရံာ်, ဒီးနနာ်လၢနသးဒီဖျၢၣ်အဃိသတးန့ၣ်, နဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသပှၢ်တၢၢ်လီၤ. တၢ်မူန့ၣ်အိၣ်လၢကစၢ်ယ့ၣ်ၡူးခရံာ်စုပူၤလီၤဒီပုၢ်ဝဲၢ်. ထဲကစၢ်ယ့ၣ်ၡူးခရံာ်တဂၤလီၤကဟ့ၣ်ပှၤတၢ်အုၣ်က့ၤခီၣ်က့ၤ, ထဲကစၢ်ယ့ၣ်ၡူးခရံာ်တဂၤလီၤကဟ့ၣ်ပှၤတၢ်မူထူယိာ်န့ၣ်, လၢမနုၤအဃိလဲၣ်, ခီဖျိလၢကစၢ်ယွၤ ဟ့ၣ်လီၤတၢ်ခဲလၢာ်လၢဖိခွါယ့ၣ်ၡူးခရံာ်စုပူၤလၢာ်လံ. အဃိသတးန့ၣ် နအၢၣ်လီၤကစၢ်ယ့ၣ်ၡူးခရံာ်န့ၣ်, တၢ်ခဲလၢာ်ခဲဆ့န့ၣ် အိၣ်လၢကစၢ်ယ့ၣ်ၡူးခရံာ်စုပူၤလီၤ. တၢ်အုၣ်က့ၤခီၣ်က့ၤအီၤဒီးအိၣ်, တၢ်မူထူယိာ်ဒီးအိၣ်, တၢ်စိတၢ်ကမီၤဒီးအိၣ်, တၢ်ဆိၣ်ဂ့ၤအီၤဒီးအိၣ်, တၢ်အီၣ်ကုာ်အီၣ်ပှဲၤဒီးအိၣ်. နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်, ဒီးနအၢၣ်လီၤ ဒီးနနာ်လၢနသးဒီဖျၢၣ်န့ၣ်, တၢ်ခဲလၢာ်အိၣ်လၢစုပူၤလံ. အဝဲန့ၣ် နကဘၣ်ဆိၣ်ဂ့ၤလၢကစၢ်ယွၤထီဘိထီဘိလီၤ. အဃိသတးန့ၣ် ပကမၤကတၢၢ်ဖဲလီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, မ်ယွၤဆိၣ်ဂ့ၤဘၣ်ယဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤဒဲး. တၢ်စံးတၢ်ကတိၤလၢယတဲသ့ၣ်တဖၣ်န့ၣ်, ယနာ်လၢကကဲထီၣ်စ့ၢ်ကီးသုသးတၢ်ဂ့ၤတၢ်ဘါ, ဒီးယနာ်လၢကစၢ်ယွၤလၢအမူတဂၤ ကဒုးအါစ့ၢ်ကီးသုတၢ်နာ်, ကဒုးအါစ့ၢ်ကီးသုတၢ်အဲၣ်ကစၢ်ယွၤ. မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲး, ကျိၤလိာ်ဘၣ်သု ကျိၤလိာ်ဘၣ်သးစီဆှံလၢသုပူၤကိးဒံကိးဂၤဒဲးတက့ၢ်. မ့ၢ်တၢ်ဆၢဂ့ၤဆၢဝါသုလီၤ. အၤမ့ၣ်.